မဆါအံၤ မၢ်ၡလါထီၣ် 23 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကရၢနံၣ်ကီၢ်စဲၣ် 11 11 တၢ်ဒုးဂဲၤဃုာ်ဝံၤအလီၢ်ခံ မဲစဲအဝ့ၢ်, ဒံၣ်မီဆိအဝ့ၢ်, ယွၤသ့ၣ်အဝ့ၢ်, ရှါဒီးအဝ့ၢ်, မီၤဆံအဝ့ၢ်, မိၢ်ဘ့ၣ်အဝ့ၢ် ဝ့ၢ်ခဲလၢာ်ခဲဆ့ဃုဖျၢၣ်ဒီး သုးမီၤစိရိၤအသုးကလၢၤခဲလၢာ်ခဲဆ့ 65 ဖျၢၣ်န့ၣ် ကရၢနံၣ်ပာ်ဖှိၣ်အပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ကရၢနံၣ်ပာ်ဖှိၣ်အပှၤသုးဖိသ့ၣ်တဖၣ်မၤန့ၢ်ဝဲ သုးမီၤစိရိၤအသုးကလၢၤလၢ လွဲၢ်ကီၢ်ကီၢ်ဆၣ် သုးကလၢၤ 12 ဖျၢၣ်, ဒံၣ်မီဆိကီၢ်ဆၣ် သုးကလၢၤ 13 ဖျၢၣ်, ဖါဆါကီၢ်ဆၣ် သုးကလၢၤခွံဖျၢၣ်, ဘီလခဲကီၢ်ဆၣ် သုးကလၢၤယဲၢ်ဖျၢၣ်, ရှါဒီးကီၢ်ဆၣ် သုးကလၢၤနွံဖျၢၣ်, ဖဲခိၣ်ကီၢ်ဆၣ် သုးကလၢၤ 17 ဖျၢၣ်, မဲစဲကီၢ်ဆၣ် သုးကလၢၤတဖျၢၣ်ဒီး ဖရူစိကီၢ်ဆၣ် သုးကလၢၤတဖျၢၣ် ခဲလၢာ်ခဲဆ့ 65 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတလဲၤကီၢ်စဲၣ် ကၠဲးထိၣ်ကီၢ်ဆၣ် လၢမ့ၣ်အူသန့လီၢ်ကဝီၤ သုးမီၤစိရိၤအပ့ၤရှါန့ၣ်မ့ၢ် အိးထီၣ်ဝဲဒၣ် ကၣ်ကွံတယိာ် ဆဲးတၢ်လီၢ်ကဝီၤန့ၣ် မၢ်ၡလါထီၣ် 22 သီ ဂီၤခီနၣ်ရံၣ် 10 ဆံ 8 မံးနံးဆၢကတီၢ် PDF သုးရ့ၣ် 7805 သုးကျိၤ 4 UG အပှၤသုးဖိအတၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢကချ့ၣ်ကီၢ်စဲၣ် မၢမၢကီၢ်ဆၣ် နၢ်ကိၣ်အသဝီ သုးမီၤစိရိၤအပှၤသုးဖိ အကျိဖးဒိၣ်အသုးတၢ်လီၢ်ကဝီၤလၢ သုးရ့ၣ် 370 သုးတၢ်လီၢ်ကဝီၤန့ၣ် KIA ပာ်ဖှိၣ်အပှၤသုးဖိသ့ၣ်တဖၣ် မၢ်ၡလါထီၣ် 23 သီ မဆါအံၤ ဂီၤခီ 7 နၣ်ရံၣ် မံးနံး 10 ဆၢကတီၢ် မၤန့ၢ်ဝဲသုးမီၤစိရိၤအသုးတၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် KIA ပှၤသုးဖိမၤန့ၢ်ဝဲသုးမီၤစိရိၤအသုးကလၢၤအိၣ်လံအဖျၢၣ် 50 လံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် ပ့လါကီၢ်ဆၣ် အ့လ့လီၢ်ကဝီၤ နၢ်တိၣ်အသဝီ သုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် မၢ်ၡလါထီၣ် 22 သီ မုၢ်နၤခီ 11 နၣ်ရံၣ် 52 မံးနံးဆၢကတီၢ်တဝီ မုၢ်နၤခီ 11 နၣ်ရံၣ် 58 မံးနံးအဆၢကတီၢ်တဝီ အသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဟံၣ်ယဲၢ်ဖျၢၣ်ဒီး သဝီကိးညါပူၤ ဝါဟ့ၣ်ကသံၣ်တၢ်လီၢ်ကဝီၤတဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးဖဲယိၤကီၢ်စဲၣ် ဆၣ်ကဆီတခီပၤ ယွၤငါကီၢ်ဆၣ် စံးစံကိအသဝီအကပၤ မၢ်ၡလါထီၣ် 22 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအပှၤသုးဖိအသုးခိၣ်ယီၢ်ဒိၣ်တဂၤဒီးအတၢ်မဲာ်ချံတဂၤ ဒိးထီၣ်ဝဲဟံၣ်သိလ့ၣ် အဆၢကတီၢ်န့ၣ် ယွၤငါ PDF JPRF အပှၤသုးဖိသ့ၣ်တဖၣ် နၢ်ဟူဆိတၢ်ကစီၣ်ဒီး အဝဲသ့ၣ်ခီအခိၣ် ခးဝဲအဃိ သုးမီၤစိရိၤ အသုးခိၣ်ယီၢ်ဒိၣ်ဒီးအတၢ်မဲာ်ချံခံဂၤစလဲၣ်သံကွံာ်ဒီး သုးမီၤစိရိၤပှၤသုးဖိအတၢ်မဲာ်ချံအိၣ်န့ၣ် မၤန့ၢ်ဝဲ AK-47 အကျိတခိၣ်, ကၣ်ဝဲအကျိတခိၣ် ဝၤကွံာ်အစုမ့ၣ်ပိၢ်တဖျၢၣ်ဒီး အဂၤတၢ်ပီးတၢ်လီသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလီၢ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိယဲၢ်ဂၤန့ၣ် မၢ်ၡလါထီၣ် 22 သီ ဂီၤခီ 6 နၣ်ရံၣ် မံးနံး 30 ဆၢကတီၢ် ဟးဆှဲးဒၣ်လၢ ဝ့ၢ်ကိသိလ့ၣ်ဆၢကတီၢ်န့ၣ် နွံအူပျောက်ကျားပှၤသုးဖိအတၢ်ခးလၢဘူးအဃိ သုးမီၤစိရိၤပှၤသုးဖိသံကွံာ်သၢဂၤဒီး အသိလ့ၣ်န့ၣ် မီဃ့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် ဘိၣ်ပၠ့ကီၢ်ဆၣ် မၢ်ၡလါထီၣ် 22 သီ ဂီၤခီ 11 နၣ်ရံၣ်ဆၢကတီၢ် ပၠံၣ်ကၠံမၣ်နဲၣ်ဒီး ဘၣ်ကလီအသဝီအမုၢ်လီၤနုာ်တခီပၤ စကခ အသုးတၢ်လီၢ်ကဝီၤလၢ မၣ်ကလိဝ့ၢ် တၢ်ဝါဒၣ် တၢ်လုၢ်ခိၣ်သုးတၢ်လီၢ်ကဝီၤန့ၣ် KTLA ပှၤသုးဖိဒီး Flying Star Force ဘိၣ်ပၠ့ကီၢ်ဆၣ် PDF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဝၤနုာ်ဒုးဝဲဒီး တၢ်ဒုးတံာ်တာ် 4 နၣ်ရံၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးဆၢကတီၢ် သုးမီၤစိရိၤပှၤသုးဖိအိၣ်လၢ ပၠံၣ်ကၠံမၣ်နဲၣ်အဝ့ၢ်အကိးညါပူၤ ကဆီခံဒုသီခါဖၠးတၢ်လုၢ်ခိၣ်တၢ်လီၢ်ကဝီၤဖီခိၣ်အပှၤသုးဖိသ့ၣ်တဖၣ်ဒီး လ့ညါမၣ်နဲၣ်အတိၤ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤအပှၤသုးဖိသ့ၣ်တဖၣ် ခးဆဲးလီၤတၢ်လၢ 80 မမ 120 မမ ကျိဖးဒိၣ်သ့ၣ်တဖၣ်အဆၢတတၢၢ်ဘၣ်အကျါ KTLA ဒီး Flying Star Force အပှၤသုးဖိသ့ၣ်တဖၣ်န့ၣ် မုၢ်ဃ့ၢ်လီၤ 3 နၣ်ရံၣ် မံးနံး 30 ဆၢကတီၢ် မၤန့ၢ်ဝဲသုးမီၤစိရိၤအသုးတၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် ကျိဒီးကျိချံဝၣ်သၣ်သ့ၣ်တဖၣ်အိၣ်ဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. KTLA ပာ်ဖှိၣ်အပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်ဂုာ်ကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ယ့ၣ်အူကီၢ်ဆၣ် မၢ်ၡလါထီၣ် 22 သီအနံၤ တၢ်စဲးအဝ့ၢ်ဖီခိၣ်ထီၣ်ဒီး သုးမီၤစိရိၤ ခမရ 361 အပှၤသုးဖိဒီးအတၢ်မဲာ်ချံပာ်ဖှိၣ်လီၤအသး 120 အသုးကျိၤန့ၣ် ယ့ၣ်အူကီၢ်ဆၣ် ဆၣ်ယိၤအသဝီကိးညါပူၤ ဝၤနုာ်ဝဲအဃိ ရွှေဘိုကီၢ်ရ့ၣ်သုးရ့ၣ် 14 ယ့ၣ်အူ PDF ပှၤသုးဖိသ့ၣ်တဖၣ်အတၢ်တ့ၢ်လီၤမ့ၣ်ပိၢ်လၢ drone သၢဖျၢၣ်ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ယ့ၣ်မၤဘ့ၣ်ကီၢ်ဆၣ် မၢ်ၡလါထီၣ် 22 သီ ဂီၤခီနၣ်ရံၣ် 10 ဆၢကတီၢ် နမခ သုးမီၤစိရိၤအသုးတၢ်လီၢ်ကဝီၤထီၣ်ဒီး သုးမီၤစိရိၤအ သူ ထးသိလ့ၣ်ယဲၢ်စိဒီးအပှၤသုးဖိသ့ၣ်တဖၣ် ခိးဝဲဒၣ် ချင်းတွင်းအတိၤဝံၤဒီး လဲၤထီၣ်ဝဲလၢယင်းမာပင်ကီၢ်ဆၣ် အမုၢ်ဟဲထီၣ်တခီပၤ သဝီသ့ၣ်တဖၣ်အကိးညါပူၤအဃိ သဝီအပျဲၢ် 10 ဒူဖိသဝီဖိအဂၤ 8000 လၢအဘျဲၣ်ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် မြိုင်ကီၢ်ဆၣ် တွင်းမ သုးမီၤစိရိၤတၢ်မဲာ်ချံအသဝီထီၣ်ဒီးသုးမီၤစိရိၤပှၤသုးဖိသ့ၣ်တဖၣ်န့ၣ် မၢ်ၡလါထီၣ် 22 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် တွင်းမအသဝီမဲၢ်လးကးတခီပၤ ဘၣ်တၢ်ယူၤအီၤလၢမ့ၣ်ပိၢ်ခံဝီဒီး သုးမီၤစိရိၤပှၤသုးဖိသံကွံာ်ခံဂၤ ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. တၢ်ဒုးတဘျီ မြိုင် ပကဖ သုးရ့ၣ် 1 သုးကျိၤ 1 ပှၤသုးဖိ, သုးကျိၤ 2 ကလီသုးကျိၤအပှၤသုးဖိ, အလ့ဒၣ်ပျောက်ကျားအပှၤသုးဖိ, မြိုင်ဝါရ့ၣ်ပှၤသုးဖိ, MRDF အပှၤသုးဖိ, KMDF ကမ သုးပာ်ဖှိၣ်အပှၤသုးဖိ, PDF ကမ အပှၤသုးဖိဒီး ပကဖ အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် မၢ်ၡလါထီၣ် 22 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 36 ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.